วัสดีครับ ဂီၤနံၤဟါရံ FC လီၤအဲၣ်ပရံသး ဒိတၢ်ဂ့ၢ်ခိၣ်ဟးကီးနီၤ, ပှၤမၤတဘၣ်ဘၣ် တမုၢ်တကိးသံဒီး, ဒီးမဟါတနံၤဒီး ဟးဂီၤလၢအဝဲ အ့ဖးတၢ်မီပြဲနီၤ, တနံၤညါဟးဂီၤကဒါလၢအဝဲ ဆိုင်ကယ်တခိၣ်လီၤနီၤ, ယကလဲၤကွၢ်ဒီးထံၣ်လၢမၤတဘၣ်ဘၣ်, ဒီး ဆိုင်ကယ်တအိၣ်ဒီးကလဲၤတၢ်က့ၤတၢ်ဒီး ဒိၣ်ဒိၣ်ဆံးသံဝဲခိၣ်ဃိန့ၣ်ဒီး မၤတဘၣ်ဘၣ်န့ၣ် အဝဲယလီၤပာ်လၢသရၣ်အလီၢ်လီၤဂာ်န့ၣ်လီၤနီၤ, ယကလဲၤကွၢ်ထံၣ်မ့ၢ်အတ့တၢ်ဝံၤလံ ယတဲတဘၣ်ဘၣ်နီၤ, ဝံၤဘျီယလဲၤပာ်န့ၢ်မဟါလံက့ၤ, ဒီးလၢယအ့ဖးတၢ်ခါန့ၣ် အတဂ့ၤထီၣ်ဘၣ်ခဲလၢာ်လီၤ, ယဆိကမိၣ်ယကမၢလီၤကဒါအဝဲအသွဲၣ်စဲးလၢပယီၤကီၢ်ပၤနီၤ, အကဲအ့ဖးတၢ်လၢပယီၤကီၢ်ပၤနီၤ, အအံၤဒီးဟးဂီၤဂၤဒီးလၢအဝဲ ဆိုင်ကယ်တခိၣ်ဒီး ဝံၤတၢ်ဖဲန့ၣ်လီၤ အတခိၣ်န့ၣ်သီဝဲနီၤ, အသီဒီးသရၣ်ဂၤဒီးအဃဲၣ်လီၤဝဲတစဲးဖိန့ၣ် မၤလီၤထူထံၣ်ကသီၣ်လီၤဝဲခိၣ်ဃိန့ၣ်, တနံၤညါအံၤဝဲ တဲဝဲဒီးကလဲၤထီၣ်ဟံးန့ၢ်အသွဲၣ်စဲးဝံၤဘျီဒီးအဝဲ တဲဝဲဒီးကဟဲက့ၤလီၤတ့န့ၢ်ယၤ န့ၣ်မး ကဲယကလဲၤကွၢ်ဒီးထံၣ်နီၤ. ကဲ တမုၢ်တကိးသံ ဟဲဘူးလီၤလံနီၤ, ဟဲတုၤလံဟဲကွၢ်ကွၢ်ဒီးထံၣ်, မ့ၢ်သရၣ်တဂၤ တ့တၢ်မ့ၢ်ဝံၤလံဧါ, အိၣ်လၢအပျဲၢ်တဂၤမုၢ်, သရၣ်, ကၢ်လီၤ, ဂ့ၤဧါ, ယတဲနၤလံ ဟဲကၠီၤလၢ အမဲာ်သီၣ်န့ၣ် မၢယၤတဂ့ၤ နဟဲမၢဒီးကး, နဟဲမၢဒီးကးလီၤ အဝဲဒၣ် ပတမၢဒီးအဝဲ ဖးဖဲအဘူးဘူးတအိၣ်န့ၣ်ဂၤအိၣ်နၤလီၤဒီး မၢဒီးကးလီၤဒီး ဘၣ်မၤဟးဂီၤဝံၤ ဘၣ်တ့သီၣ်လီၤဒီး မၤဒီးလံ, ဒီး ဒ်သိးလၢမဟါန့ၣ်ခီဖျိအဝဲနမၤဟးဂီၤ, တနံၤညါတ့ထီၣ်ကဒါ, ပှၤမ့ၢ်သရၣ်ဂၤန့ၣ် လီၤဆီမၤဟးဂီၤမးတ့ထီၣ်, တမုၢ်တကိးသံအဝဲ ယဲဒုဒီးအဝဲ ယအိၣ်ဒီးယမီတပိာ်ကီၢ်ခိၣ်လီၤနီၤ, ယကလဲၤက့ၤတၢ်ဒီးအဝဲ ယဆၢသၢတၢ်တခိၣ်လီၤ, အဃိသတးန့ၣ် ယမၢ သရၣ်တ့ယၤ, အတ့ဝဲတဝံၤဒံးဘၣ်, လၢမဟါဒီးအပျဲၢ်ခံဂၤန့ၣ် ခံဂၤန့ၣ် မ့ၢ်ဖံးတၢ်မၤတၢ်ယၤတဘၣ် ယဟဲကွၢ်ဟုၣ်ဝဲ, နကွၢ်ယပျဲၢ်တဂၤဒ်အံၤ, မ့ၢ်အတ့တၢ်သံယၤဒီး ကွၢ်စူၣ်တၢ်ဖဲန့ၣ်လီၤ, မ့ၢ်ထံဆၣ်နီၤ, တ့ယၤမ့ၢ်မုာ်နီၤ, တီဘၣ်ညီန့ၢ်အဂၤ 10 ယၤ, တဲန့ၣ်နီၤ, မၤဂံၢ်မ့ၢ်ဆူၣ်, ယတနီၤဆူၣ်, ယနီၤဆူၣ်မး, တၢ်မ့ၢ်ယဝံၤထီၣ်တဘူၣ်ဘၣ် ယမ့ၢ်ဝံၤန့ၣ် အဝဲသီၣ်ဒိၣ်န့ၣ်ဧါ, နကွၢ်တမုၢ်တကိးသံ, သရၣ်ဂၤစုကံၣ်ဃ့ဘၣ်ယလီၤ, ဘ့ၣ်ဆ့ယမိၢ်လၢချၢခံဒီးကဘၣ်ကံၣ်ဃ့မး, မၤမ့ၢ်ထံဆၣ် မၤမ့ၢ်ဆၣ်သရၣ်နီၤ, ပှၤတနံၤညါဒီး မူခိၣ်ယမ့ၢ်လီၤဒီး မ့ၢ်နမၤတၢ်လီၤမၤမ့ၢ်ဂ့ၤယသရၣ်ယဲ အခိၣ်ဒီးလီၤစိၤလီၤကၠီဒီး မူခိၣ်စူၤနတၢ်အံၤအါ, ကတဂၤဂီၤလီၤ. တမုၢ်တကိးခိးကွၢ်လၢဝဲပတ့အီၣ်ဝံၤခဲကိးနီၤ, တမုၢ်တကိးသံအဝဲ သရၣ်တဂၤအလိၣ်အတၢ်ဖိတၢ်လံၤန့ၣ် တၢ်ဝံၣ်တၢ်ဝံၣ်အိၣ်နကွၢ်တီတဃဲးကီးလီၤ, ဃဲးဒီးကံၢ်ခုသရၣ်, နတၢ်ဝံၣ်အိၣ်လီၤ, အိၣ်နတီၢ်မၤလၢဃဲး, နးဖးဒိၣ်တဘ့ၣ်, သရၣ်တဂၤတခီလီၤဘၣ်န့ၣ်, ကူတပှၢ်ဒီးနဲၣ်တပှၢ်ဒံးလီၤ, ယၤတဘၣ်ဒီးနးဖးလဲၣ်န့ၣ်ဝဲ, ပှၤတ့ဆိုင်ကယ်ဒီးပှၤဝ့ၤဒၣ်ဒီးယထံၣ်ဒီးအဝဲ, အဝဲအစုကဝဲၤခီၣ်ကဝဲၤဝဲမၤဝဲဒီး နးဖးဒိၣ်တဘ့ၣ်တီဝဲထါတၢ်ဖျိးလီၤန့ၣ်, တခီလီၤဘၣ်. တမုၢ်တကိးသံဧၢ, ဟဲက့ၤထီထီၣ်ကဒါဘီကဝံၤလံက့နီၤ, အအိၣ်ခိးဝဲတထံၣ်ဖိလီၤနီၤ, သရၣ်စးလဲၣ် သရၣ်စးလဲၣ်ဝဲ, သရၣ်စးလဲၣ်, လၢဝဲဘၣ်လဲၤတၢ် လၢဝဲဘၣ်လဲၤတၢ်, ကဲ တဘျီညါဒုး ဝံၤထီၣ် ဘိကဝံၤထီၣ်ဝံၤဒီးဝဲ, အကစတၢ်ထီၣ်ဆူဝဲဒ်နီၤ, သရၣ်ကစတၢ်ကမၤသးကကွၢ်ဒ်, ကဲ တမုၢ်တကိးသံ အဝဲထူတံၢ်အဲၣ်သီၣ်ဝဲဒံးဝဲနီၤ, ကဲ တမုၢ်တကိးသံန့ၣ် ကဲထီၣ်ဒံးဝဲနီၤ, အိၣ်ခိးလၢအကဲထီၣ်နီၤ, ညါမ့ၢ်အလိၣ်မတၤလဲၣ် တမုၢ်တကိးသံကဲထီၣ်ဝဲနီၤ, ဆၣ်ဘၢၣ်ယၤဘၢၣ် တၢ်ကူၣ်လၢာ်လံဧါသရၣ်, တၢ်ကူၣ်လၢာ်, သရၣ်တၢ်ကူၣ်လၢာ်ဒံးအပျဲၢ်တၢ်မၤဒ်လီၤ, သရၣ်မ့ၢ်တၢ်ကူၣ်လၢာ်လံဘျီ ကနၣ်ဝဲဒ်မ့ၢ်ဧါ, မၤတဘၣ်ဘၣ်, သုထံၣ်ဝဲဒ်သရၣ် မ့ၢ်အလိၣ်ကမၣ်ဒ်လဲၣ်, လိၣ်ကမၣ်အသိထဲဘၣ်, လၢမဟါန့ၣ် အလူၢ်ဆူၣ်ဒၢဒၢန့ၣ် အသိမ့ၢ်ဟဲန့ၣ်အသီလံ, ဝံၤဘျီ ဝံၤဂၤဘျီ ယကစးဘၣ်န့ၣ် မ့ၢ်အလးပံာ်လၢနၤမးယၤလဲၣ် အိၣ်ခံထံၣ်, ကံလံ ကံလံ အဝဲ, ကံလံ သရၣ်ကံလံ သရၣ်ကံလံ, အဝဲ မတဖိးအိၣ်တီၢ် တမုၢ်တကိးကဲထီၣ်ဘၣ်နီၤ, ပှၤမၤဘၣ်ဘၣ်, သရၣ်မ့ၢ်ကံလံယၤဒ် ယဘၣ်ကံယံာ်လီၤဘၣ်ဒီး ယဘၣ်က့ၤအီၤလီၤပှၤ မၤယလီၤဘဲလံလီၤဘဲမ့ၢ် ကဲ တမုၢ်တကိးသ့ၣ်ယပှၤ, အဝဲ ဆိုင်ကယ် ဒ်အတသီၣ်ဒံးဘၣ်နီၤ, အဝဲမုၢ်ဘါလီၤန့ၣ်, ယကက့ၤလၢဒဲးလၢ အဝဲသရၣ်တဲတၢ်ကူၣ်လဲၤလံ, တၢ်ကူၣ်လဲၤသရၣ်, တၢ်ကူၣ်လၢၤဘၣ်နၤ လၢနတၢ်စူၤတၢ်ကၠီၣ်တၢ်ကၢၣ်သး တ့, ခိၣ်နူာ်မ့ၢ်ထီၣ်မးကတ့, ခိၣ်နူာ်တထီၣ်ဒံးဘၣ်, ခိၣ်နူာ်ထီၣ် ခိၣ်နူာ်တစံၣ်လၢၤဘၣ်, တစံၣ်လၢၤဘၣ်, အမၤတဘၣ်တမုၢ်တကိးန့ၣ် ဝဲတၢ်လီၤတူၢ်လီၤကာ်ဒီးကအိၣ်ကိးဂၤဒဲးလီၤနီၤ, ဘၣ်ဆၣ်လၢတဂၤတမံၤမးနီၤ, ဒ်သိးအသးအခိၣ်ဃိန့ၣ်, ယဝဲဒီး တၢ်လီၤတူၢ်လီၤကာ်လၢဝဲ မော်တော်ဆိုင် မ့ၢ်ယံၤ, ဝံၤဘျီဒီးဝဲ အ့ဖးတၢ်မိၢ်ပြဲ အဝဲတဂ့ၤထီၣ်သ့ၣ်မ့ၢ်ယံၤနီၤ, ခံမံၤလဲၣ်လီၤနီၤ, အိၣ်တမံၤယၤလီၤနီၤ, ယၤတဂၤဒ်ဝဲ ဒ်သိးလၢမ့ၢ်ဟးဂီၤဒံးလၢမတပိာ်ဒုး နသုထံၣ်ဘၣ်ယၤလီၤဒီး ယကတဲယၤလီၤ, ဘၣ်ဒီးကလဲၤဖးယံၤလီၤနီၤ, လိၣ်ဘၣ်နီၤ, ကဲထီၣ်ပှၤကညီန့ၣ် နီၢ်ခိၣ်ကျၢၢ်ဂၢၢ်ကျၢၤအိၣ်နီတမံၤဘၣ်, တပျံၤသးဘၣ်နီၤ, နၤနၤပှၤဒ်ကဘၣ်က့ၤကိးဂၤန့ၣ် ပက့ၤလၢပမဲာ်ညါဒီးဒုၣ်တပျံၤမၤမတၤလီၤနီၤ, OK, တမုၢ်တကိးလၢအဝဲကွၢ်ယတၢ်မူ တမုၢ်တကိးလၢဃ့ဃ့ဘၣ်ယၤ, စံးဘျုးစံးဖှိၣ်အသုတလၢာ်ကၠီဘၣ်နီၤ, ကဲ, FC ကိးဂၤမးသုအီၣ်အိၣ်ဆူၣ်ကလာ်ကိးဂၤဒဲး, bye bye.